ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤ 23 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်လွံၢ်ထံၣ်နီၤ. တၢတထံၣ်န့ၣ်မ့ၢ်ဝဲဒၣ်လၢ သုးက့တၢနီၤ ဖဲဘံလ့ဝ့ၢ်တကူၣ်ဒီးမီၣ်လမၠဲၣ်ကျဲမုၢ်ခိၣ်နီၤ ဖဲမၢ်စီတိၤ တၢ်ဖီၣ်လီၤပှီၢ်ဝဲဒၣ်ဒီး ဖဲပဖီၣ်လီၤပှီၢ်အဆၢကတီၢ်န့ၣ် ဘၣ်လၢစဲးကၤန့ၣ် တၢ်လဲၤဒီး စဲးကၤလီၤတဲာ်ဝဲဒၣ်ပသံတဂၤနီၤ ဘၣ်ဒိဝဲသၢဂၤ တၢ်ကစီၣ်ပာ်ဖျါတခါနီၤ. ဒီးခံခါတခါန့ၣ်မ့ၢ်လၢသုးက့လွံၢ်နီၤ တၢ်နုာ်လီၤခးဒုးအသုးမီၤစိရိၤ ကလံၤအီၤယဲၢ်စခါဒီးဝ့ၢ်နုာ်လီၤတြဲၤနီၤ. သၢခါတခါန့ၣ်မ့ၢ်ဝဲလၢကဆ့ၣ်ကီၢ်စဲၣ်နီၤ ခံလါဘျဲၣ်အကတီၢ်ကိးပူၤန့ၣ် တၢ်ဒုး ထီၣ်သ့န့ၢ်ဝဲဒုးအသုးမီၤစိရိၤသုးကလၢၤန့ၣ် အိၣ်ဝဲဒၣ် 100 ဘျဲၣ် တၢ်ကစီၣ်ပာ်ဖျါနီၤ. လွံၢ်ခါတခါမ့ၢ်လၢဖုၣ်ခီၣ်တၢ်မၤစၢၤအဃိနီၤ ဒုၣ်ဒါ စကစ န့ၣ် အဘျုးအဖှိၣ်အိၣ်ဝဲဒၣ်အဖၢမုၢ် မ့ၢ်ဝဲတၢ်ကစီၣ်ခိၣ်တီအိၣ်လွံၢ်ထံၣ်လီၤနီၤ. ဖဲမဟါန့ၣ် ဒုးအသုးမီၤစိရိၤတၢ်သံစရီသ့ၣ်တဖၣ်န့ၣ် မဟါန့ၣ်တအိၣ်အါနီၤ. တဲဒၣ်ပဝဲဒၣ်ဖဲတလၢၤကီၢ်စဲၣ်နီၤ ဝ့ၢ်တကူၣ်ဒီးမီၣ်လမၠဲၣ်ကျဲမုၢ်ဖးဒိၣ်ခိၣ် ဖဲဘံလ့ကီၢ်ဆၣ်အဂီၤထံးနီၤ မၢ်စီတိၤနီၤ တၢ်လဲၤဖီၣ်ပိာ်ဖးဝဲဒၣ်လီၤပှီၤကွံာ်ဝဲဒၣ်ဒီးနီၤ ဖဲပှၤဖီၣ်လီၤပှီၤဝဲဒၣ်ဆၢကတီၢ်န့ၣ် စဲးကၤန့ၣ် ဘၣ်လၢလဲၤဝဲအခါနီၤ ခံခိၣ်န့ၣ် စဲးကၤကလီၤတဲာ်ဝဲဒၣ်ဒီးနီၤ ပှၤကညီသံဝဲဒၣ်တဂၤနီၤ ဘၣ်ဒိဝဲဒၣ်သၢဂၤအိၣ်ဝဲဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတဂီၤညါအံၤလီၤနီၤ လါမ့ၤ 23 သီ ဂီၤခီ 5 နၣ်ရံၣ်အဆၢကတီၢ်နီၤ တလၢၤကီၢ်စဲၣ် ဘံလ့ကီၢ်ဆၣ်ဖဲသထူ ဝ့ၢ် ဘံလ့ဒီးသထူအဝ့ၢ်အဘၢၣ်စၢၤနီၤ ဘံလ့ဒီးအဝဲသထူအဘၢၣ်စၢၤနီၤ ဖဲအဝဲဒၣ်ဝ့ၢ်တကူၣ်ဒီးမီၣ်လမၠဲၣ်ကါကျဲမုၢ်ဖးဒိၣ်ခိၣ် ဖဲတီၤကလ့သဝီအဂီၤထံးနီၤ တၢ်တတီၤန့ၣ်အိၣ်ဝဲဒၣ်တိၤတဘိ တိၤတဘိကိးဝဲလၢမၢ်စီတိၤနီၤ မၢ်စီတိၤတဘိန့ၣ် တၢ်လဲၤဖီၣ်လီၤပှီၢ်ဝဲဒၣ်အဃိဒီး တိၤလီၤပှီၢ်ဝဲဆၢကတီၢ်န့ၣ် ဘၣ်လၢစဲးကၤဟဲဖးဝဲဒၣ် သၢခိၣ်နီၤ ဟဲဖးသၢခိၣ်အဆၢကတီၢ်ဒီး ပှၤလီၤပှီၢ်န့ၣ် ပှၤကညီနာ်က့န့ၣ် တၢ်လီၤတဲာ်ဃုာ်ဖဲန့ၣ် ပှၤလွံၢ်ဂၤနီၤ ပှၤလွံၢ်ဂၤအကျါန့ၣ် သံဝဲဒၣ်တဂၤနီၤ အဝဲသၢဂၤန့ၣ် ဘၣ်ဒိဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးပှၤဃုဝဲဒၣ်ခဲအံၤခီန့ၣ် ပှၤထံၣ်ဝဲဒၣ်အကၠိၣ်န့ၣ်တဂၤဒ်လီၤနီၤ အကၠိၣ်တဂၤန့ၣ် ပှၤကကၠိၣ်ဝဲလံနီၤ မ့ၢ်လၢဘၣ်ဒိဃီန့ၣ်သၢဂၤနီၤ မ့ၢ်လၢအဂုၤအဂၤန့ၣ်မ့ၢ်လီၤတီၢ် ပှၤလီၤတဲာ်အိၣ်ဒံးတသ့ၣ်ညါဘၣ်နီၤ. ဒီးခဲအံၤခီန့ၣ် တိၤကျဲသ့ၣ်တဖၣ်န့ၣ် ပ့ၤကၢ်ဝဲခဲလၢာ်နီၤ တိၤအဝဲန့ၣ်န့ၣ် အိၣ်ဘူးလိာ်သးလၢအပူၤတ့ၢ်ကွံာ်ပှၤလဲၤခးဝဲဒၣ်ကၠိၤအ့ၣ်တိၤနီၤ အတၢ်တဘူးတယုၢ်သးဖဲန့ၣ်လီၤနီၤ. ဆၢကတီၢ်ခဲအံၤန့ၣ် တၢ်ဖီၣ်တၢ်လီၤပှီၢ်ဝဲဒၣ်ကျဲမုၢ်အတိၤဝဲအဃိန့ၣ်ဒီး တိၤဟးဝဲအဃိန့ၣ် ခဲအံၤန့ၣ် အဝဲဒၣ်ခဲအံၤကျဲန့ၣ် ပ့ၤခါဒီး ပလဲၤပက့ၤတသ့နီတဂၤဘၣ်နီၤ. ဒီးလၢကါသမါသ့ၣ်တဖၣ်ဃီဒီး အဝဲဒၣ်ဃုန့ၢ်ဝဲကျဲမးနီၤ. ဃုန့ၢ်ဝဲကျဲလၢကျဲလဲၤလၢသဝီပူၤကျဲသ့ၣ်တဖၣ်န့ၣ် ကမ့ၢ်လၢကါဖိလီၤနီၤ. ကါဖိအဆီၣ်ဖ့ကါလၢအဆံးဒံးကလဲၤကန့ၢ်နီၤ. မ့ၢ်လဲၤနုာ်ကးဝဲဒၣ်ကျဲလၢသဝီပူၤန့ၣ် မ့မ့ၢ်လၢကါဖးဒိၣ်ဒီး နလဲၤနုာ်တသ့ဘၣ်နီၤ. ကန့ၣ်အသိးန့ၣ် သုးက့တၢလီၢ်ကဝီၤ ဖဲကၢ်မၤသ့တမံၤမၤဝဲလီၤနီၤ. ပဘၣ်မၤနၤဃီနီၤ. ဒုၣ်ဒါသုးမီၤစိရိၤအကျဲအတိၤသ့ၣ်တဖၣ်န့ၣ် နကဘၣ်မၤလီၤပှီၤခဲလၢာ်နီၤ. ဘၣ်မနုၤလဲၣ်န့ၣ် လၢကီၤလၤဝါစိၤန့ၣ် ပှၤဒုးထီၣ်န့ၣ် ကီၤလၤဝါသ့ၣ်န့ၣ် ကီၤလၤဝါတဖုခီၣ်န့ၣ်မးနီၤ ဟဲဒုးထီၣ်ကီၢ်ပယီၤခါန့ၣ် အဝဲသ့ၣ်အဓိကန့ၣ် မၤလီၤပှီၤလၢကျဲလၢတိၤလီၤနီၤ. မုၢ်လုၢ်မုၢ်အူကျဲသ့ၣ်တိၤသ့ၣ်တဖၣ်န့ၣ် သ့ၣ်မၤလီၤပှီၤမ့ၢ်န့ၢ်လီၤန့ၣ် အဝဲသ့ၣ်တၢ်ဒုးတၢ်ယၤန့ၣ် တၢ် fly ဟးဂီၤမးနီၤ. ဒီးကတံၢ်တၢ်ထီၣ်နီၤ. အဝဲန့ၣ် အံၤနာ်က့ ပဘၣ်မၤလီၤပှီၤ မ့ၢ်သ့ၣ်န့ၣ်မၤလီၤပှီၤခဲလၢာ်နီၤ. တိၤဖိကဲတကးဘၣ် တိၤဖးဒိၣ်န့ၣ် နုာ်လီၤဃီတပၢၢ်ဘၣ် မ့ၢ်ပၢၢ်န့ၣ် ယါလၢဝဲဒၣ် အဝဲဒၣ်ဃိလိာ်ကျိတိၤနီၤ. ဃိလိာ်ကျိတိၤန့ၣ်ခံဘိမးနီၤ. လၢပကဖၠးဂီၤလၢတၢ်တလၢၤကီၢ်စဲၣ် ဖၠးဂီၤလၢဝဲဒၣ်ကညီကီၢ်စဲၣ် တလီၢ်ကီၢ်စဲၣ်ဒီး မ့ၢ်ဝဲဒၣ်ဖဲ ဖးအတိၤမးနီၤ. ဒီးမ့ၢ်လၢတလၢၤကီၢ်စဲၣ်ဒီး လၢမီၣ်လမၠဲၣ်တိၤန့ၣ်နီၤ လၢမိၢ်တမးန့ၣ်နီၤ. လၢမိၢ်တမး လၢပီၣ်မးနီၤ. အမိၢ်တမးမးနီၤ. ဃိလိာ်ကျိထးပူၤန့ၣ် မိၢ်တမးတခီလၢမီၣ်လမၠဲၣ်န့ၣ် အဝဲန့ၣ်တိၤဖဲန့ၣ်တဘိန့ၣ်ထီကတၢၢ်လီၤ. အတၢ်ဖးညါန့ၣ် မၤလီၤပှီၤမုၢ်န့ၢ်ဒံး အဝဲဒၣ်မီၤစိရိၤအိၣ်ဝဲလၢ ဃိလိာ်ကျိမ့ၢ်ထီၣ်တပၤလၢဒံး အတၢ်ဘၣ်ကိးထီၣ်ကဲနီၤ. တၢ်မ့ၢ်အလဲၤက့ၤဝဲန့ၣ်သ့မးနီၤ. လဲၤတိၤနာ်က့န့ၣ် ခီဝဲလၢဖီၣ် ခီဝဲလၢမတၤ တစဲးနၤသ့ခဲလၢာ် ဘၣ်ဆၣ်န့ၣ်တၢ်ကတံၢ်တၢ်မး တၢ်ဆၢကတီၢ်တံၢ်တၢ်ယံၢ်ထီၣ်ကဲဒီး ကိညါထီၣ်ဝဲတကဲးမးနီၤ. အဝဲအံၤမ့ၢ်တၢ်ကစီၣ်လၢသုးက့တၢတကပၤနီၤ. ဖဲတဂီၤညါလီၤ ဖီၣ်လီၤပှီၢ်တတိၤတဘိလံနီၤ. ဒီးကတဲဒၣ်သုးက့လွံၢ်နီၤ. သုးက့လွံၢ်န့ၣ် ဖဲကလံၤအီၤနီၤ ဒုၣ်ဒါသုးမီၤစိရိၤအယဲၢ်စခါတဖျၢၣ်ဒီး ကျဲဟဲနုာ်လီၤ sorry ဝ့ၢ်ဟဲနုာ်လီၤနီၤ တၢ်မံသမူတြဲၤတဖျၢၣ် တၢ်လဲၤနုာ်လီၤခးတဘျီဃီ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်ဖဲယ့ၤဖၠူၤကီၢ်ဆၣ်အကိပူၤ ဖဲကလံၤအီၤအဝ့ၢ် ဒုၣ်ဒါသုးမီၤစိရိၤအယဲၢ်စခါဒီးနီၤ ဝ့ၢ်ဟဲနုာ်လီၤတၢ်သမံသမိးတြဲၤတၢ်လီၢ်ခံတီၤန့ၣ် လၢအပူၤကွံာ်လါမ့ၤ 22 သီမဟါတနံၤနီၤ. ဂီၤခီ 5 နၣ်ရံၣ်အဆၢကတီၢ်န့ၣ် တၢ်လဲၤနုာ်လီၤခးဝဲတဘျီဃီအိၣ်ဝဲဒၣ်န့ၣ် မ့ၢ်ဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ အယဲၢ်စခါနီၤ အိၣ်ဆီလီၤသးတၢ်လီၢ်တတီၤန့ၣ် အိၣ်ဝဲဖဲ ဒီးကျဲဟဲနုာ်လီၤ ဝ့ၢ်ဟဲနုာ်လီၤတၢ်သမံသမိးတြဲၤမးနီၤ. တၢ်လီၢ်ခံတီၤန့ၣ် ပဝဲဒၣ် PDF သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးတဘျီဃီန့ၣ်နီၤ တၢ်ခ့ခီခ့ဖးတၢ်ခးလိာ်သးန့ၣ် တကတံာ်တာ်ဝဲမံးနံး 20 ဃၣ်ဃၣ်န့ၣ် အိၣ်ဝဲဒၣ်န့ၣ်လီၤနီၤ. ဒီးတၢ်လဲၤနုာ်လီၤခးဝဲဒၣ်တၢ်ဝဲန့ၣ်နီၤ မ့ၢ်ဝဲဒၣ်လၢပဝဲတၢ်ပၢၢ်ဆၢကရူၢ်ကရၢတဖၣ်န့ၣ် နုာ်လီၤခးဆိလၢညါဘၣ်နီၤ. နုာ်လီၤဆိလၢညါအဃိန့ၣ် ဒုၣ်ဒါသုးမီၤစိရိၤမးန့ၣ် သ့ၣ်ညါဘၣ်လၢအတၢ်ဘၣ်ဒိဘၣ်ထံးဒီးသံအစှၤကတၢၢ်အိၣ်ဝဲသၢဂၤ ပာ်ဖျါဝဲဒၣ်န့ၣ်လီၤ. ခ့ခီခ့ဖးတၢ်ခးလိာ်သးဝဲအံၤန့ၣ် ဒုၣ်ဒါသုးမီၤစိရိၤတဖၣ်န့ၣ် ခးဃီၤဝဲကျိဖးဒိၣ်န့ၣ် အဆၢတဲာ်တဲာ်အိၣ်ဝဲဒၣ်ဒီးနီၤ ဟဲလီၤတဲာ်ဝဲဒၣ်လၢဝ့ၢ်ပူၤဒီးလၢကဝီၤဒ့ပူၤသ့ၣ်တဖၣ်အိၣ်ဝဲဒၣ်န့ၣ်နီၤ ကမျၢၢ်ထံဖိသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးခီန့ၣ် တၢ်အိၣ်တအိၣ်ဒီးတၢ်တသ့ၣ်ညါဒံးဘၣ်နီၤ. ဘၣ်ဃးလၢယဲစခါဒီးဝ့ၢ်ဟဲနုာ်လီၤတၢ်သမံသမိးတြဲၤတၢ်လီၢ်ခံဒီးပှၤနုာ်လီၤခးအံၤန့ၣ်နီၤ ပှၤနုာ်လီၤခးတဘျီဒီး ဒုၣ်ဒါသုးမီၤစိရိၤန့ၣ် အဝဲပဲာ်ဃာ်က့ၤဝဲကျဲခဲလၢာ်နီၤ တပျဲပှၤလဲၤပှၤက့ၤလၢၤဘၣ်. ဒီးတုၤလၢမုၢ်ဆါခီမုၢ်ဃ့ၢ်လီၤတကပၤလီၤဒီး အဝဲဒၣ် အိးထီၣ်ကဒါန့ၢ်ပှၤကျဲဒီးပျဲလဲၤပျဲက့ၤပှၤန့ၣ်လီၤနီၤ. ဖဲကလ့အီၤန့ၣ် တၢ်ခးလိာ်သးအဃိန့ၣ် ကမျၢၢ် လီၢ်ကဝီၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တၢ်ဘၣ်ယိၣ်ဘၣ်ဘှီန့ၣ် အိၣ်ထီၣ်ဝဲနီၤ. ဆူတၢ်အိၣ်သးခီန့ၣ် ဆူမဲာ်ညါတၢ်ကအိၣ်သးဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် တၢ်ဘၣ်ယိၣ်ဘၣ်ဘှီဘၣ်ခိၣ်ဘၣ်ဂီၤအိၣ်အါထီၣ်နီၤ. ဖဲတၢ်ဒုးကဲထီၣ်ဆၢကတီၢ်ဒီး အဝဲသ့ၣ်ဃီဒီး အိၣ်ခူသူၣ်ဝဲလၢ အက့ဘိပူၤမးနီၤ ခိၣ်ဟးတၢ်ပူၤသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤနီၤ. လၢအပူၤကွံာ်လါမ့ၤ 7 သီခါနာ်က့န့ၣ် ကလ့အီၤဝ့ၢ်ဒီး စ့ဘၤသဝီနီၤ စ့ဘၤသဝီဖဲတၢ်သွၣ်ခိၣ်အဂီၤထံးနီၤ ဒုၣ်ဒါသုးမီၤစိရိၤမ့ၢ်လၢဝဲလၢ ခီၣ်ချ့သုးရ့ၣ်လွံၢ်တၢဝးအိၣ်ဆီလီၤသး အတၢ်လီၢ်တတီၤန့ၣ် ပှၤလဲၤနုာ်လီၤခးန့ၣ် ဒုၣ်ဒါသုးမီၤစိရိၤမ့ၢ်ခါန့ၣ် သံဝဲဒၣ်ခံဂၤ ဘၣ်ဒိဝဲခံဂၤအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်ပာ်ဖျါနီၤ. တၢ်ဒုးကစီၣ်န့ၣ် မ့ၢ်တဲန့ၣ်လၢသုးက့လွံၢ်န့ၣ် အိၣ်ကိးမုၢ်နံၤနီၤ တၢ်မၤတၢ်ဒုးဖးဒိၣ်တမ့ၢ်နီၤ တၢ်ဒုးစဲးပြဲးန့ၣ် အိၣ်တတီၤခံတီၤသၢတီၤတတီၤခံတီၤကိးမုၢ်နံၤဒဲးလီၤနီၤ. သုးက့လွံၢ်လီၢ်ကဝီၤနီၤ ဒီးယကစးတဲဘၣ်ဘၣ်ဒီးလၢ သုးက့တၢဝံၤသုးက့လွံၢ်နီၤ ဒီးယကတဲဆိဒီးလၢ ရခၢၣ်ကီၢ်စဲၣ်နီၤ sorry မ့ၢ်ဘၣ် ကဆ့ၣ်ကီၢ်စဲၣ်နီၤ ကဆ့ၣ်ကီၢ်စဲၣ်နီၤ တၢ်ဒုးကဲထီၣ်ဝဲဒၣ် မၤတၢ်ထီၣ်ဒုးနီၤ operation ခံလါဘျဲၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤ အသုးကလၢၤသ့ၣ်နီၤ တၢ်သ့န့ၢ်ဝဲဒၣ် 100 ဘျဲၣ်နီၤ တၢ်ကစီၣ်ပာ်ဖျါနီၤ ဒီးလၢကီၢ်ဆၢဝ့ၢ် မ့ၢ်ဝဲဒၣ်လၢလွဲၢ်ကဲၤဝ့ၢ်နီၤ စ့ဘိအဝ့ၢ်ဒီး စွၣ်ဘြၣ်ဘိနီၤ စွၣ်ဘြၣ်ဘိ ဝ့ၢ်သၢဖျၢၣ်ကဲဝဲကီၢ်ဆၢဝ့ၢ်မးနီၤ သ့ၣ်တဖၣ်န့ၣ် ပဝဲဒၣ်လၢ KIA နီၤ ကဆ့ၣ်ပဒိၣ်သ့ၣ်တဖၣ်န့ၣ်နီၤ ထိန်းချုပ်ဝဲနီၤ ပဝဲပြးဒိၣ်စိန့ၢ်ဝဲဒၣ်ခဲလၢာ်ခဲဆ့လံနီၤ ဒီးလၢကျဲသ့ၣ်တဖၣ်ခဲလၢာ်န့ၣ် အဝဲသ့ၣ်ထိန်းချုပ်ဝဲန့ၣ်ကၠီလံနီၤ ကဆ့ၣ်ကီၢ်စဲၣ်လၢတၢ်မၤတၢ်ထီၣ်ဒုး ခံလါဘျဲၣ်အကတီၢ်ကိးပူၤန့ၣ် ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤသုးကလၢၤ 100 ဘျဲၣ်နီၤ အိၣ်ဝဲဒၣ်န့ၣ် မ့ၢ်ဝဲဒၣ်လၢ ကဆ့ၣ်သုးမုၢ်ဒိၣ် သုးကီၢ်ထံးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ စးထီၣ်ဝဲလၢလါမးရှး 7 သီနီၤ မၤဝဲတၢ်ထီၣ်ဒုးန့ၣ်လၢလါမ့ၤ 23 သီတနံၤညါအံၤနီၤ ထုးထီၣ်ပာ်ဖျါဝဲဒၣ်လၢတၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် ခဲလၢာ်န့ၣ် အိၣ်ဝဲဒၣ် 105 ဖျၢၣ်နီၤ တစှၤဘၣ်နီၤ ခံလါဘျဲၣ်အကတီၢ်ကိးန့ၣ် 105 ဖျၢၣ်နီၤ ကန့ၣ်အသိးန့ၣ် ဒ်သိးပတဲန့ၣ် ဝဲဒၣ်ပှၤထီၣ်သ့ပူၤကွံာ် ကီးတရံးဝ့ၢ်န့ၣ် လွံၢ်လါယဲၢ်လါထီၣ်သ့တန့ၢ်ဘၣ်နီၤ ပှၤဝဲန့ၣ် ယၤတထံၣ်ဃီန့ၣ် ခံလါဘျဲၣ်န့ၣ် 105 ဖျၢၣ်န့ၣ် သုးစခါဒီးဝ့ၢ်အီၤဒီးခဲလၢာ်နီၤ ဒီးဖဲတရူးဒီးကီၢ်ပယီၤအဆၢ ဝ့ၢ်သ့ၣ်တဖၣ်မ့ၢ်လၢလွဲၢ်ကဲၤအဝ့ၢ်နီၤ ဒီးစ့ဘိအဝ့ၢ်ဒီးစွၣ်ဘြၣ်ဘိနီၤ ဝ့ၢ်သၢဖျၢၣ်န့ၣ် အဝဲဒၣ်ကဆ့ၣ်ပဒိၣ် ကဆ့ၣ်ဒီကလုာ်စၢဖှိၣ်ကရၢမးနီၤ အဝဲဒၣ်သ့ၣ်တဖၣ်န့ၣ် ဒိၣ်စိပၢပြးန့ၢ်ဝဲကၠီလံနီၤ ဒီးလၢကဆ့ၣ်ကီၢ်စဲၣ်အကိပူၤန့ၣ် ကျဲလၢအတၢ်ဆဲးကျိးလိာ်သးသ့ၣ်တဖၣ်နာ်က့ ကျဲလၢအရ့အကါဒိၣ်သ့ၣ်တဖၣ်နီၤ KIA ကဆ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ပၢပြးဒိၣ်စိန့ၢ်ဝဲလၢစီလံနီၤ ဒီးလၢဝါမီၤကီၢ်ဆၣ်အပူၤန့ၣ် အိၣ်ထီၣ်ဒံးဝဲဒၣ် ဒုၣ်ဒါသုးမီၤစိရိၤခီၣ်သုးရ့ၣ် 58 အသုးကလၢၤတဖျၢၣ်လီၤနီၤ. တၢ်လီၢ်လီၢ်ဂၤသ့ၣ်တဖၣ်န့ၣ် တၢ်ဒုးရှဲလဲမၤပျီန့ၢ်ကၠီလံနီၤ. တၢ်ဒုးန့ၣ် ဘူးထီၣ်တုၤလၢကတုၤဃီၤဝဲလၢ မြစ်ကြီးနားဝ့ၢ်လံမးနီၤ. တၢ်လၢမြစ်ကြီးနားဝ့ၢ်န့ၣ် မ့ၢ်ကဆ့ၣ်ကီၢ်စဲၣ်အဝ့ၢ်ခိၣ်နီၤ. တၢ်ဘူးထီၣ်လၢမြစ်ကြီးနားဝ့ၢ်လံနီၤ. တၢ်ဒုးတခီန့ၣ် ခဲအံၤန့ၣ် အိၣ်ဝဲလၢ ဆီၣ်လီၤနီၤ, စွန်ပရာဘိ တနိုင်း ပူတာအို ဖါကၣ် ဗန်းမော် မိုးမောက် မံစီ မြစ်ကြီးနား ရွှေကူ ဒီးနီၤ ဝိုင်းမော် ကီၢ်ဆၣ်သ့ၣ်တဖၣ်န့ၣ်လီၤ. ခဲအံၤနီၤ လၢဝ့ၢ်သ့ၣ်တဖၣ်န့ၣ် တၢ်ထိန်းချုပ်န့ၢ်ဝဲဒၣ်အိၣ်ဝဲစ့ၢ်ကီးလီၤနီၤ. ဝ့ၢ်လၢအဓိကလၢကျဲသ့ၣ်တဖၣ်ပှၤဒၣ် ကျဲမုၢ်ဖးဒိၣ်သ့ၣ်မးနီၤ ပှၤဒိၣ်စိန့ၢ်ဝဲဒၣ်န့ၣ် အိၣ်ဝဲဒၣ်လံလီၤနီၤ. ဒီးဒုၣ်ဒါသုးမီၤစိရိၤတကပၤခီန့ၣ် ပှၤမ့ၢ်ဒုးအဖဲလဲၣ်န့ၣ် ဒုးန့ၣ် အဝဲရှုံးလီၤမး ပှၤမ့ၢ်ထီၣ်ဒုးန့ၣ် အဝဲဒၣ် စခါန့ၣ်ပှၤသ့န့ၣ်နီၤ. ဒုၣ်ဒါသုးမီၤစိရိၤန့ၣ် ကစံၣ်ထီၣ်ဝဲ မ့ၢ်တစံၣ်ဝဲဒီးပာ်လီၤတၢ်စုကဝဲၤနီၤ. ကန့ၣ်အဃိန့ၣ် အဝဲသ့ၣ်ပာ်အိၣ်က့ၤဝဲလၢကဘီယူၤနီၤ ပှၤထီၣ်သ့မ့ၢ်ဒီးကဘီယူၤန့ၣ် ကဟဲခးလီၤတၢ်နီၤ. အဝဲဒၣ် အိၣ်ဝဲဒၣ်အကျဲဝဲန့ၣ်လီၤနီၤ. နလဲၤထီၣ်ခးန့ၣ် ဒုၣ်ဒါသုးမီၤစိရိၤန့ၣ် တသီခံသီသၢသီလီၤန့ၣ် အဝဲကစံးနီၤ မ့ၢ်တစံးဘၣ်စံးဝဲတသ့လၢၤဘၣ် တၢ်ခွဲးတၢ်ယာ်တအိၣ်လၢစံးဒီးအီၤတၢ်န့ၣ် ကပာ်လီၤတၢ်စုကဝဲၤနီၤ ဒီး ပှၤထီၣ်ရှဲလဲၣ်မၤပျီဘျီန့ၣ် ကဘီယူၤဒီးကဟဲခးလီၤတၢ်မး ရှဲလဲၣ်မၤပျီဒီးမး ခဲဘၣ်န့ၣ် ကဘီယူၤန့ၣ်ဟဲခးလီၤမးနီၤ တၢ်ဒုးမီၤစိရိၤန့ၣ် သူဝဲလၢကဘီယူၤတခါလီၤမးနီၤ ကန့ၣ်အသိးန့ၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ဒီးတၢ်ပၢဆှၢကရူၢ်ကရၢသုးပာ်ဖှိၣ်နီၤ ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤ ခံလါအဘျဲၣ်ကတီၢ်ကိးပူၤန့ၣ် န့ၢ်ဝဲဒၣ် 105 ဖျၢၣ်န့ၣ် အမံၤန့ၣ်ပာ်ဖျါတၢ်ဖီလာ်နီၤ နာ်က့အါတလၢဒီးယဖးပၠးတလၢာ်ဘၣ် ယကဖးပၠးဝဲတဖျၢၣ်ခံဖျၢၣ်နီၤ တဲဝဲဒၣ်တၢတဖျၢၣ်န့ၣ် ခယၣ်ဘိၣ်တပ်စခန်းကြီးနှင့် ကာကင်းစခန်းနီၤ ခံဖျၢၣ်တဖျၢၣ်န့ၣ် လကကောင်စခန်း လကကောင်စခန်း သၢဖျၢၣ်တဖျၢၣ်န့ၣ် ဟါကၣ်တောင်စခန်းနီၤ မ့ၢ်ဒၣ်လၢခီၣ်သုးရ့ၣ် ခလရ 142 န့ၣ် ပာ်လီၤဝဲတၢ်စုကဝဲၤတဒၣ် ကန့ၣ်အဃိန့ၣ် ပမ့ၢ်ထီၣ်ခးန့ၣ် တနီၤနီၤန့ၣ် အဝဲဒၣ်တစံၣ်ဖျိး အဝဲပာ်လီၤဝဲတၢ်စုကဝဲၤအိၣ် တဖျၢၣ်ပာ်လီၤတၢ်စုကဝဲၤ လွံၢ်ဖျၢၣ်တဖျၢၣ်န့ၣ်ဒၣ် မလံယၣ် တပ်စခန်းနီၤ မ့ၢ်ဝဲလၢခီၣ်သုးရ့ၣ် 46 ယဲၢ်ဖျၢၣ်တဖျၢၣ်န့ၣ်ဒၣ် ဘိရဲဘိၣ် ဒုၣ်ဒါသုးမီၤစိရိၤအသုးစခန်းကလၢၤဖးဒိၣ်နီၤ ဒီးကာကင်းစခန်း အဝဲအိၣ်ဝဲဒၣ်အစ့လဲၣ်န့ၣ် အိၣ်ဝဲဒၣ်လၢ 105 မးနီၤ ကဖးပၠးခဲလၢာ်မးနီၤ သ့ၣ်ညါလၢ မ့ၢ်သ့ၣ်ညါဘၣ်လၢထီၣ်သ့ဝဲဒုၣ်ဒါသုးမီၤစိရိၤအသုးကလၢၤ 105 ဖျၢၣ်န့ၣ် အဝံၤဖဲန့ၣ်လီၤနီၤ ပှၤဝဲန့ၣ် ခံလါတဘျဲၣ်လီၤနီၤ သၢလါမးတတုၤဘၣ်နီၤ ခံလါဘျဲၣ်သၢလါတုၤန့ၣ် သ့ဝဲစခန်းန့ၣ် 105 ဖျၢၣ်န့ၣ် အဝဲန့ၣ် ဘၣ်တဲလၢတၢ်မၤန့ၣ် ဒိၣ်ဒိၣ်မုၢ်မုၢ်လီၤနီၤ ဒ်သိး အဝဲဒၣ် ပတဲမးဝဲဒၣ် အဝဲဒၣ်ကရ့ၣ်နံၤသုးမုၢ်ဒိၣ် ကရ့ၣ်နံၤအခိၣ်အနၢ်တဲပၠးဘၣ်မးနီၤ ပတူၢ်အီၤတသ့ဘၣ်မး ခီပညီလၢကချ့ၣ်နီၤ တၢ်လၢကချ့ၣ်န့ၣ် တၢ်လၢတၢ်ပှဲၤအိၣ်လၢခဲလၢာ်မးနီၤ ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ် ခီပညီတခီပညီန့ၣ် အဝဲ မၤဘၣ်တၢ်ဖိတၢ်လံၤလၢပှဲၤပှဲၤနီၤ တမ့ၢ်လၢအိၣ်ခံဖုသၢဖု အိၣ်ဝဲဒၣ်ကချ့ၣ် နာ်က့ခံဖုသၢဖုန့ၣ် အအိၣ်ဒုးအိၣ်ဒီးဃီနီၤ အဝဲဒၣ် အဝဲဒၣ် နယ်ခြားစောင့်တပ် န့ၣ်အိၣ်က့ၤနီၤ BGF န့ၣ်အိၣ်က့ၤ တဘျီန့ၣ် အိၣ်ဒီး ရှမ်းနီၤဒံးန့ၣ် လၢအဝဲဒၣ်ကချ့ၣ်ကီၢ်စဲၣ်န့ၣ် အိၣ်ဝဲဘၣ်ဆၣ်နာ်က့န့ၣ် ကဲလၢဒုၣ်ဒါသုးမီၤစိရိၤ စဒံစရီလိၤလိၤန့ၣ် သ့မးနီၤ တမ့ၢ်လၢအဘျးစံၣ်ဘျးကဲသးဘၣ် မ့ၢ်ဘၣ်ဒုးဒီးဒုးအီၤတဲတဲဖုဖုသ့ မ့ၢ်ဝဲဒၣ်ကညီကီၢ်စဲၣ်ဃီဒီး အိၣ်အဖုအါဘျီဒီး အအိၣ်လၢဒုၣ်ဒါသုးမီၤစိရိၤ စဒံစရီဖီလာ်ဒီး မ့ၢ်က့ဘၣ်နီၤ မ့ၢ်ပှၤကညီဖိဒ်သိးသိး ပှၤလၢနီၤ တၢ်ဖီၣ်စုကဝဲၤလွံၢ်ဖုန့ၣ် ဒ်သိးတၢ်ကစီၣ်ပာ်ဖျါ တၢ်ကစီၣ်ခဲခဲမးနီၤ အိၣ်ဝဲဒၣ်ပဝဲဒၣ် KNU နီၤ ဒီး KNU KLPC ဒီး DKBA လၢကျိၣ်ထူဘီတဖု ဒီး BGF တဖု ပှၤလွံၢ်ဖုန့ၣ်မးနီၤ တၢ်ပှၤလွံၢ်ဖုန့ၣ် ဖီၣ်လီၤစုမၤသကိးတၢ်ကန့ၣ်အဃိန့ၣ် နကဒုးလိာ်သးတဲတဲဖုဒုးတသ့ဘၣ် တၢ်မ့မ့ၢ်လၢတဖီၣ်လီၤစုဘၣ်န့ၣ် မ့မ့ၢ်လၢအဝဲသ့ၣ်ဂီၢ်န့ၣ် တဖီၣ်လီၤစုမးတယၤ မ့ၢ်ကဲ BGF ဒီး BGF လိၤလိၤလီၤ ပှၤမ့ၢ်ဘၣ်ထီၣ်သ့ဒီးသ့ယၤစခါမးခါလီၤ အမ့ၢ်ကဲလၢ ရှမ်းနီၤမး ရှမ်းနီၤဟီဒီး ကဲဝဲလၢ ပြည်သူ့စစ် နီၤ ပျူစောထီး သ့ၣ်တဖၣ်န့ၣ် အဝဲသ့ၣ်န့ၣ် အိၣ်လၢမီၤစိရိၤ စဒံစရီဖီလာ်လိၤလိၤန့ၣ် မ့ၢ်ဘၣ်ထီၣ်ခးထီၣ်ခး ပရှဲပျီဝံၤရှဲရှဲလ့လ့န့ၣ်မးနီၤ ဝဲဒၣ်လၢခီန့ၣ်ဒီး နလဲၤခးလိာ်သးဒီးခးသ့န့ၣ် PC အိၣ်တၢ်လီၢ်န့ၣ် ဝဲမ့ၢ်လဲၤဒုးခးလၢန့ၣ်ဒီး KNU ယလဲၤဒီး KNU ခးဒီးသးတမုာ်ဘၣ်နီၤ ခနၣ်လၢ DKBA နာ်က့ အိၣ်လၢကီၢ်ဆၣ်န့ၣ် အိၣ်ဝဲတခးလိာ်သးဘၣ်နီၤ နာ်က့ DKBA လၢကျိၣ်ထူဘီန့ၣ် မ့ၢ်ဘၣ်တဲတၢ်ကတိၤလၢာ်န့ၣ် ဖီၣ်လီၤစုမၤသကိးတၢ်ဒီး ပဝဲဒၣ်တၢ်ပၢဆှၢကရူၢ်ရၢဒ်နီၤ အဖီၣ်လီၤစုမၤသကိးတၢ်ဒီးကအိၣ်ဝဲနီၤ တၢ်မၤတအိၣ်ဘၣ်န့ၣ် တအိၣ်လီၤတံၢ်လီၤဆဲးဘၣ်န့ၣ် BGF တဖုလီၤမ့ၢ်တဲနီၤ နာ်က့ BGF မၤကိၣ်န့ၣ် ဘူးကမၤသကိးတၢ်ခီလံနီၤ ခီဖျိလၢအဝဲဒၣ် BGF တၢ်ကစီၣ်န့ၣ်အိၣ်ဝဲနီၤ ယကကွၢ်န့ၣ် ပှၤကျိထံပကနၣ်လံနီၤ ယကတဲဘၣ်ခဲမဟါနီၤ တၢ်ကစီၣ်န့ၣ် ပှၤထီရၢနီၤ ပှၤကျိထံယတဲအီၤသီၣ်တလိၤအါလီၤ ယတဲတဲလဲၣ် ဘၣ်လၢအဝဲဒၣ်သုးခိၣ်ဆံသူးနီၤ တၢ်ဖံးတၢ်မၤသ့ၣ်တဖၣ်န့ၣ် ပှၤဒိၣ်စိဒိၣ်ကမီၤဖဲကညီကီၢ်စဲၣ်ခါန့ၣ် ထဲဘံ အဝဲဒၣ် သုးခိၣ်ဆံသူးအဟံၣ်ဖိဃီဖိန့ၣ် ပှၤလွံၢ်ဂၤယဲၢ်ဂၤန့ၣ် ပၢပြးဝဲကၠီန့ၣ်နီၤ တၢ်လၢကျိၣ်စ့သ့ၣ်တဖၣ်နီၤ တဘျီ ဒုးကစဲးတဲဒၣ်လၢ တၢ်ဘိတဘိနီၤ လွံၢ်ဘိတဘိ လွံၢ်ဘိတဘိ တၢ်ကစီၣ်တဘိလီၤ စ့ၣ်ဝဲသးနီၤ ဝဲလဲၣ်တၢ်ကစီၣ်တဘိန့ၣ် ဘၣ်ဃးလၢဖုၣ်ခီၣ်န့ၣ် လၢပတဲလၢမဟါလံနီၤ တၢ်ကစီၣ်န့ၣ် အဖျၢၣ်ထီၣ်န့ၣ် ယတဲပၠးဆိကတၢၢ်မးနီၤ နာ်က့ပှၤတနီၤနီၤန့ၣ် တဲဝဲဒၣ်လၢသူၣ်ခုသးခုဒီးနီၤ တဲဝဲဒၣ်ဖုၣ်ခီၣ်န့ၣ် ခဲအံၤန့ၣ် ပဝဲဒၣ် KNU ခိၣ်နၢ်ဒီး အဝဲဒၣ် ပှၤတၢ်ပၢဆှၢကရူၢ်ကရၢ မ့ၢ်ဘၣ်လၢကလုာ်ဒူၣ်ခိၣ်နၢ်နီၤ လဲၤထံၣ်လိာ်သးန့ၣ် လၢဖုၣ်ခီၣ်ကီၢ်ညါနီၤ ကိးထံၣ်လိာ်သးဝဲန့ၣ် မ့ၢ်အတဲတကိးတၢ်ဂ့ၢ်တၢ်ကျိၤန့ၣ် တၢ်ကစီၣ်န့ၣ် ဟးထီၣ်န့ၣ် တၢ်လၢတၢ်ကစီၣ်န့ၣ် ပှၤတဲဘၣ်ရှဲရှဲလဲမးနီၤ ကန့ၣ်အသိးန့ၣ် ယတဲ ပှၤဂၤတတဲန့ၣ် ယတဲတဂၤလီၤမးနီၤ ယတဲ မ့ၢ်ဖုၣ်ခီၣ်န့ၣ် နာ်လီၤသ့ဘၣ်မးနီၤ တၢ်ဘၣ်လၢဖုၣ်ခီၣ်အဂ့ၢ်ဒီး ပမၤလိဘၣ်လံလံညါဒီး ပသ့ၣ်ညါမးနီၤ တၢ် မ့ၢ်အီၤလဲၣ်အသရၣ်ဖုၣ်ခီၣ်န့ၣ်နီၤ ပှၤသ့ဘၣ်တၢ်စု အဝဲဒၣ်ပှၤသ့ အဝဲဒၣ်တၢ်ကူၣ်ဘၣ်ကူၣ်သ့န့ၣ် ပှၤလဲၤမၤလိလၢအအိၣ်ကန့ၣ်အဃိန့ၣ် ပှၤမ့ၢ်တဲဒီးပှၤဘၣ်ကနၣ်ကလံၤအဃိန့ၣ် မ့ၢ်အီၤလဲၣ်ဃီန့ၣ် ကတဲဝဲဒၣ်ကလုာ်ဒူၣ်ဖိန့ၣ် တဲဝဲတသ့လၢၤဘၣ်ဒီး အါကူၣ်ဘၣ်ဖုၣ်ခီၣ် ဖုၣ်ခီၣ်တဲ ကိးထံၣ်လိာ်သးတုၤလၢဝဲဒၣ်အကီၢ်န့ၣ်ဆိန့ၣ် ကတၢ်ကစီၣ်ဟးထီၣ်လၢ NUG တၢ်ကစီၣ်နာ်က့န့ၣ် ပှၤတဲလၢဝဲသူၣ်ခုသးခုရၤ ယကွၢ်လီၤလီၤဘျီ ယက့ၤကွၢ်လၢ comment န့ၣ် ပတနီၤသူၣ်ခုသးခုနီၤ တခုသးခုဘၣ် အတၢ်ထံၣ်ဒ်သိးယထံၣ်နီၤ ပှၤဖးညါန့ၣ် အဝဲဒၣ်အကပျးပှၤမ့ၢ်လဲၤခဲလၢာ်လီၤနီၤ အဒ်သိးလီၤ သုးခိၣ်ဆံသူးတၢ်မၤလီၤ သ့ၣ်ညါလီၤဒ်တၢ်ကစီၣ်န့ၣ်ပၢၢ်လၢခဲန့ၣ် တဲဝဲဒၣ် ဂျပန်အကူအညီများ မြန်မာစစ်တပ်ကို အကျိုးပြုနေဆဲ အခီပညီဝဲဒၣ် ဖုခီၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် ခဲအံၤန့ၣ် မၤဘျုးမၤဖှိၣ်ဝဲဒၣ် မင်းအောင်လှိုင် နီၤ ခဲအံၤန့ၣ် အိၣ်ဝဲဒၣ်အဖၢမုၢ်လီၤမးနီၤ ကဲဘျုးလၢ မင်းအောင်လှိုင် ဘၣ်မနုၤလဲၣ် တဲ စစ်ကောင်စီ မြန်မာစီးပွားရေးကော်ပိုရေးရှင်းကို ဂျပန်လုပ်ငန်းတစ်ခုက ဒေါ်လာ 2 သန်း လွှဲပေး ခီပညီကီၢ်ပယီၤအတၢ်ကူၣ်လဲၤမၤကၤနီၤ မုၢ်ကျိၤဝဲၤကွာ် စီးပွားရေး ဘၣ်ဃးလၢ အ corporation တခါမးနီၤ ဖုခီၣ်အဝဲဒၣ် တၢ်ဃးဘၣ်လၢ company ဘၣ်ဒီး တမ့ၢ်ပဒိၣ်ဘၣ်နီၤ အပဒိၣ်ပာ်ဃုာ် အဝဲဒၣ်ဆှၢဃီၤန့ၢ်ဝဲနီၤ ဟ့ၣ်လီၤဝဲဒၣ် မင်းအောင်လှိုင် စ့မးနီၤ လၢ dollar န့ၣ် အဝဲဒၣ်ခံကကွဲၢ်မးနီၤ တၢ်ကစီၣ်ပာ်ဖျါနီၤ ခီပညီကီၢ်ပယီၤပၢပြးဝဲဒၣ် မုၢ်ကျိၤဝဲၤကွာ် စီးပွားရေး corporation သ့ၣ်တဖၣ်နီၤ ဒီးကဘၣ်မၤဝဲဒၣ်တၢ် စီမံကိန်း မး တၢ်မၤအ project သ့ၣ်တဖၣ်န့ၣ် မ့ၢ်ဝဲလၢ ဖုခီၣ်ဝဲဒၣ် အဆောက်လုပ်ရေး တၢ်ဖံးတၢ်မၤအ company တခါ ဝဲလၢ Yokogawa နီၤ Yokogawa Brake Corporation နီၤ အဟ့ၣ်လီၤဝဲဒၣ်စ့လွဲဃီၤန့ၢ်ဝဲ အဝဲဒၣ်ကီၢ်ပယီၤစ့န့ၣ် လၢ American dollar န့ၣ် ခံကကွဲၢ်နီၤ အိၣ်ဝဲဒၣ်န့ၣ်နီၤ Human Rights Watch စံးဝဲဒၣ်န့ၣ်လီၤနီၤ တၢ်ကစီၣ်န့ၣ် Human Rights နီၤ ကလၢပဝဲဒၣ်ကညီတၢ်ခွဲး ဟီၣ်ခိၣ်ဖိတၢ်ခွဲးတၢ်ယာ်အကရၢနီၤ စံးဝဲဒၣ်န့ၣ်လီၤနီၤ ပှၤဂၤန့ၣ်တဲတဘူၣ်နီတဂၤဘၣ် ပတဲတဘူၣ်လၢဘၣ်ဃးလၢပှၤဃုသ့ၣ်ညါဒီးဟီၣ်ခိၣ်ဖိတၢ်ခွဲးတၢ်ယာ်သ့ၣ်တဖၣ်နီၤ တဲဝဲဒၣ် dollar ခံကကွဲၢ်န့ၣ် ဖုခီၣ်ဝဲဒၣ် ပှၤတ့တၢ်မးနီၤ ပှၤတ့ကျဲတ့ပူတ့ဒၢးတ့တၢးအ company corporation န့ၣ် အဝဲဒၣ် ခီဖျိလၢကီၢ်အမဲရကၤအတၢ် သးလီၤသးလီၤပလိာ်နီၤ သဘောတူညီချက် နီၤ သဘောတူညီမှု တၢ်သးလီၤပလိာ်အိၣ်ဝဲအသိးလၢလါ July 22 လါ June နီၤ လၢလါ July 2022 နံၣ်န့ၣ် စးထီၣ်လၢလါ January တုၤလၢ January 2023 နီၤ အကတီၢ်ကိးပူၤန့ၣ် ဘၣ်ဃးလၢကီၢ်ပယီၤဝဲဒၣ် အတၢ်ဖံးတၢ်မၤ corporation တခါန့ၣ် ဆှၢဃီၤန့ၢ်ဝဲစ့အိၣ်အဂ့ၢ်န့ၣ်နီၤ Human Rights Watch စံးဝဲဒၣ်န့ၣ်လီၤနီၤ ပှၤတၢ်ဖံးတၢ်မၤန့ၣ် ဘၣ်ဘျးဒီးကီၢ်အမဲရကၤ ကီၢ်အမဲရကၤနာ်က့န့ၣ် ထံၣ်ဃုာ်ဝဲမးနီၤ ပကွၢ်ဝဲလၢအဝဲဒၣ်အတၢ်ဆှၢဃီၤစ့နီၤ အလွဲဃီၤစ့လၢမးနီၤ အတၢ်မၤနီၣ်မၤဃါန့ၣ်နီၤ စ့ dollar န့ၣ် အခံကကွဲၢ်မး စ့ခံကကွဲၢ်န့ၣ် အဆှၢလီၤဝဲဒၣ်ခံဘျီ တၢတဘျီန့ၣ် တကကွဲၢ်ဘျဲၣ်နီၤ လၢခံတဘျီန့ၣ် ဆှၢဒီးဝဲဒၣ်တကကွဲၢ်ဘျဲၣ်ကန့ၣ်နီၤ တၢတဘျီန့ၣ် ဆှၢဝဲဒၣ်အတကကွဲၢ်နီၤ ဆှၢဃီၤလၢအဝဲဒၣ် ကီၢ်ပယီၤဝဲဒၣ်မုၢ်ကျိၤဝဲၤကွာ် corporation အအိၣ်န့ၣ်လီၤနီၤ လၢခံတဘျီန့ၣ် တကကွဲၢ်ဘျဲၣ်န့ၣ် ဆှၢဃီၤဝဲဒၣ်လၢ ပှၤတ့တၢ်ဘှီတၢ်မးနီၤ ပှၤတ့တၢ် corporation အဝဲဒၣ်အ company အိၣ်နီၤ မ့ၢ်လၢပှၤတ့တၢ်န့ၣ် ပှၤကတ့ဝဲဒၣ် Bago River Bridge Consolidation Project နီၤ ခီဖျိ တဲဝဲဒၣ်ပကိထံကျိအတိၤနီၤ အ project တခါနီၤ ပကတ့ဝဲ ပကိထံကျိအတိၤ project တခါန့ၣ် ဆှၢဃီၤန့ၢ်ဝဲစ့န့ၣ် တကကွဲၢ် တၢဖီၣ်သၢနီၤ တၢဖီၣ်သၢကကွဲၢ်လၢ dollar န့ၣ်လီၤနီၤ တၢ်တ့ဝဲဒၣ်ပကိတိၤထံကျိဝဲအံၤန့ၣ် မ့ၢ်ဝဲလၢကီၢ်ပယီၤမုၢ်ကျိၤဝဲၤကွာ် corporation အ company မးနီၤ တခါနီၤ အ company တခါန့ၣ် အဝဲတ့ဝဲဒၣ်ထးနီၤ ထးလၢသးမုၢ်နံၤနီၤ ထးသးမုၢ်နံၤနီၤ တၢ်တဖၣ်န့ၣ် တ့ဝဲဒၣ်တၢ်အဘျုးအဖှိၣ်အိၣ်အါမးနီၤ လၢအပူၤကွံာ် လါမးရှး 2021 အခါနာ်က့န့ၣ် Human Rights သ့ၣ်တဖၣ်နာ်က့န့ၣ် ထုးထီၣ်လီၤဝဲတၢ်ကစီၣ်တဘျီနီၤ သ့ၣ်ညါဝဲဒၣ်လၢတၢ်မၤသကိးသ့ၣ်တဖၣ်န့ၣ် ဘၣ်ဃးဒီး Yokogawa Brake Corp နီၤ တခီန့ၣ် ပှၤဟ့ၣ်အီၤတၢ်မၤ ဟ့ၣ်လီၤပှၤတၢ်မၤစၢၤသ့ၣ်တဖၣ်န့ၣ် ဆှၢဃီၤဝဲဒၣ်ကျိၣ်စ့တဖၣ်န့ၣ် လၢကီၢ်ပယီၤ corporation အအိၣ်န့ၣ် ဒီးဖုခီၣ် ထံဂုၤကီၢ်အကိတိာ်နီၤ တဂၤအဝဲဒၣ် ဖဲတၢ်တနွံညါလီၤနီၤ အဝဲစံးဝဲဒၣ်န့ၣ်လီၤ. အမ့ၢ်ဝဲဒၣ်လၢ ဖုခီၣ်အဝဲဒၣ်အပဒိၣ်နီၤ အကိတိာ်ခိၣ်လၢကီၢ် ထံဂုၤကီၢ်အကိတိာ်ခိၣ်တဂၤနီၤ လၢမဟါန့ၣ် အထံၣ်လိာ်သးဒီးပဝဲဒၣ် ပဒိၣ်တီနံသ့ၣ်မတၤသ့ၣ်နီၤ အဝဲဒၣ် KNPP သ့ၣ် ပှၤပၢၢ်တုၤလၢ NUG ပဒိၣ်သ့ၣ်မးနီၤ ထံၣ်လိာ်သးန့ၣ် မ့ၢ်လၢဖုခီၣ်အထံဂုၤကီၢ်ကိတိာ်ခိၣ်ခံဂၤတဂၤနီၤ တမ့ၢ်လၢတဂၤဘၣ်. အတဂၤတဂၤဒိၣ်နီၢ်မ့ၢ်လၢခံဂၤတဂၤဒံးမးနီၤ အဝဲန့ၣ် အဝဲဒၣ်န့ၣ် တဲထီၣ်ဝဲလၢခီပညီအဖိသဲစးမးနီၤ ဟ့ၣ်လီၤဝဲဒၣ် အဝဲဒၣ်မီၤစိရိၤသ့ၣ်တၢ်ဖံးတၢ်မၤ အဝဲဒၣ် ဘျၢန့ၢ်ဝဲကျိၣ်စ့မးနီၤ ကန့ၣ်အသိးန့ၣ် ကီၢ်ပယီၤတၢ်ဟ့ၣ်တၢ်မၤစၢၤသ့ၣ်တဖၣ်န့ၣ် ဟ့ၣ်လီၤတၢ်မၤစၢၤလၢ အမ့ၢ်အတီမးနီၤ မၤမၤကၤကၤနီၤ အမ့ၢ်အတီကန့ၣ်အဃိန့ၣ် အဝဲဒၣ်ဒ်သိးလၢ ပဝဲဒၣ် မင်းအောင်လှိုင် သ့ၣ်တဖၣ်န့ၣ် ကမၤဝဲဒၣ်လၢလဲၤလၢအဂ့ၢ်အဝီအဃိန့ၣ်ဒၣ် ဘၣ်ဃးလၢဖုခီၣ်အဝဲဒၣ်အကိတိာ်ခိၣ်တဂၤနီၤ အဝဲစံးဘၣ်ဝဲဒၣ်ဒီး Human Rights Watch န့ၣ် အဝဲဒၣ် ကွဲးနီၣ်ကွဲးဃါဒီးအဝဲဒၣ် နဲၣ်ပျးထီၣ်ဝဲဒၣ်အကီၢ်ထဲမးနီၤ ပာ်ဖျါန့ၣ်လီၤနီၤ. ဒီးလၢအပူၤကွံာ် လါ February အဆၢကတီၢ်နာ်က့န့ၣ် ဖုခီအကီၢ်ခိၣ်တဂၤနီၤ ဂျပန်ဝန်ကြီးချုပ်နီၤ မ့ၢ်အကွဲးလၢကီၢ်လီၤအမံၤ ပူၤန့ၣ် ဖုခီကျိန့ၣ် ဖးလၢကီၢ်လီၤကျိသီၣ်တလိၤနီၤ ခီဖျိလၢဝဲဒၣ်ဖုခီအကီၢ်ခိၣ်မးနီၤ အကီၢ်ခိၣ်န့ၣ် အဝဲဟ့ၣ်လီၤဝဲဒၣ် မီၤစိရိၤသ့ၣ်တဖၣ်အတၢ်မၤစၢၤနီၤ ဟ့ၣ်လီၤသ့ၣ်န့ၣ် ဟ့ၣ်လီၤဝဲဖဲ အမ့ၢ်အတီမး သ့ၣ်တီမၤကၤသံၣ်ခီပညီ တၢ်ဟ့ၣ်လီၤဝဲလၢ အကြၢးနီၤ အကြၢးအဘၣ်နီၤ ကန့ၣ်အဃိန့ၣ် ကဟဲလီၤနုာ်လီၤဝဲဒၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် ကမၤဝဲဒၣ်တၢ်လဲၤထီၣ်လဲၤထီတရၣ် ကန့ၣ်အဃိန့ၣ် အဝဲတၢ်အၢၣ်လီၤအၢၣ်လီၤသးအိၣ်ဝဲဒၣ်န့ၣ် ပာ်ဖျါန့ၣ်လီၤနီၤ. ဒီးမီၤစိရိၤန့ၣ်မၤစၢၤဒီး အဝဲဒၣ်ကသူဝဲလၢအဂ့ၢ်ဘၣ်ကလုာ်ဒီး တသူဝဲဘၣ်နီၤ ကသူဝဲလၢတၢ်မ့ၢ်န့ၣ်စ့ၢ်န့ၣ် ကပှ့ၤတၢ်စုကဝဲၤဒီး ကဟဲမၤနၢၤဝဲဒၣ်ကလုာ်ဒူၣ်ဖိန့ၣ် အလီၤတံၢ်လံမးနီၤ. တၢ်ကစီၣ်ကန့ၣ်န့ၣ် အပၢၢ်ထီၣ်န့ၣ် ပတတဲအါဘၣ်နီၤ အဘၣ်န့ၣ်ပတတဲဒီးယၤတဘၣ်ဘၣ်နီၤ. ဘၣ်ဃးလၢဖုခီၣ်န့ၣ် မၤစၢၤဝဲဒၣ်ကီၢ်ပယီၤန့ၣ် တၢ်ကစီၣ်န့ၣ် ပတတဲဘၣ်. အိၣ်ဒီးဃီလၢပှၤသူၣ်ခုသးခုမဟါကအိၣ်ဝဲဒၣ်ကိးထံၣ်လိာ်သးဒီးတဲ ပဝဲဒၣ်ကလုာ်ဒူၣ်ခိၣ်နၢ်နီၤ လွံၢ်ဖုနီၤ တၢတဖုန့ၣ် ပဝဲဒၣ် KNU နီၤ ခံဖုန့ၣ် KNPP သၢဖုတဖုန့ၣ် ကဘၣ်မးလၢ CNF လၢဆီနီၤ လၢဆီနီၤ မ့မ့ၢ်အဝဲဒၣ်ကဆ့ၣ်န့ၣ်တပာ်ဘၣ်နီၤ ဆီဝံၤလီၤဒီးအဝဲဒၣ် NUG မးနီၤ NUG န့ၣ် အဝဲဒၣ် ပယီၤ အဝဲဒၣ် NUG ပဒိၣ်သ့ၣ်မးနီၤ ပှၤလွံၢ်ဖုန့ၣ် ကိးထံၣ်လိာ်သးဝဲဒၣ် လၢဖုခီၣ်ကီၢ်ညါနီၤ အတဲတၢ်ဂ့ၢ်တၢ်ကျိၤန့ၣ် တဲဝဲ အလီၤတံၢ်လီၤဆဲးန့ၣ် ပှၤတရှဲပၠးမးနီၤ နာ်က့လၢ ပဝဲဒၣ် KNU တပၤ ပဒိၣ်စီၤတီနံၤန့ၣ် တဲလီၤဝဲမးနီၤ တဲဝဲဒ်လဲၣ်လၢအဂ့ၤလဲၣ်လဲၣ်လီၤ နာ်က့န့ၣ် ပှၤကွၢ်လၢ comment လၢပှၤပဲာ်ထံနီၤဖးန့ၣ်ဒီး တမ့ၢ်လၢအကဲဘျုးလၢပှၤကလုာ်ဒူၣ်အဂီၢ်ဘၣ်နီၤ အတၢ်မ့ၢ်တဘၣ်ဘျုးလၢအဂီၢ်န့ၣ် တမၤတၢ်ဘၣ် ပှၤသ့ၣ်တဖၣ်န့ၣ်နီၤ ဘၣ်န့ၣ်တၢ်လၢဖုခီၣ်သ့ၣ်န့ၣ် အဝဲသ့ၣ်န့ၣ်သူဝဲခိၣ်နူာ်လီၤမးနီၤ ပဘၣ်နၢ်ပၢၢ်ယၤန့ၣ်မးနီၤ ပှၤမၤစၢၤတၢ်န့ၣ် အိၣ်နၤခဲန့ၣ် တၢ်မၤဝဲနာ်က့န့ၣ် တဲကီၢ်အမဲရကၤန့ၣ် အတၢ်ထံၣ်ဃုာ်ဝဲဒံးမးနီၤ လဲၤထီၣ်သးကန့ၣ်ဒီးနီၤ တဘျီပှၤမၤစၢၤဒုၣ်ဒါသုးမီၤစိရိၤဒ်သိးလၢ Iran နီၤ Iran ဖဲမဟါကဘီယူၤလီၤတဲအကီၢ်ခိၣ်သံန့ၣ် Iran ကီၢ်နာ်က့န့ၣ် မၤစၢၤဝဲဒၣ် မၤစၢၤဝဲ အဝဲဒၣ်မီၤစိရိၤဖးအါညါနီၤ တၢ်ကစီၣ်န့ၣ် ပတတဲအါထဲန့ၣ်ဘၣ်နီၤ တဘျီန့ၣ် ပှၤမၤစၢၤတၢ်န့ၣ် အိၣ်ခိၣ်သူအိၣ်ဒ်လဲၣ် ပတဲအံၣ်စရ့လးနီၤ ပှၤတတဲနီတဂၤဘၣ်တၢ်ကစီၣ်န့ၣ် ယထံၣ်ဘၣ်တဘျီတၢ်ကစီၣ်န့ၣ်ဟးထီၣ်တၢ် မၤသးယါန့ၣ်မးနီၤ ဒီးတၢ်ကစီၣ်န့ၣ် အိၣ်ဒံး ယကတဲပၠးဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီနီၤ မဟါတနံၤန့ၣ် စးထီၣ်အခီၣ်ထံး ဖဲကဆ့ၣ်န့ၣ်နီၤ ကဆ့ၣ်ကီၢ်စဲၣ်ဖဲ ဝိုင်းမော် ကီၢ်ဆၣ်ပူၤန့ၣ် တၢ်ပထီၣ်သ့ဝဲဒုၣ်ဒါသုးမီၤစိရိၤအဝ့ၢ်ဒီးသုးကလၢၤန့ၣ် သံဝဲဒၣ် 140 နီၤ မီၤစိရိၤခဲအံၤဘျီန့ၣ် လီၤဆီက့ၤနီၤ တပာ်လီၤတၢ်စုကဝဲၤအါလၢၤဘၣ်နီၤ ဘၣ်န့ၣ်လဲၤခဲန့ၣ်ဝဲ အတၢ်ကလုၢ်ဟဲလၢသီတမံၤလၢပူၤတ့ၢ်ကွံာ်န့ၣ် ပှၤမ့ၢ်ထီၣ်ဒုးတန့ၢ်ဘၣ်န့ၣ် ပာ်လီၤတၢ်စုကဝဲၤ ယူၢ်ထီၣ်နီၣ်တယါဝါဘျီ ခါတယူၢ်ဘၣ်နီၤ အဝဲတူၢ်သံသးခဲလၢာ်နီၤ သံဝဲ 140 နီၤ ကန့ၣ်အသိးန့ၣ် အဝဲ ဖၣ်ပူၣ်န့ၣ်ခဲန့ၣ် ပှၤမ့ၢ်ယူၢ်ထီၣ်နီၣ်တယါဝါဒီး တယူၢ်ထီၣ်လၢၤနီၤ ပဘၣ်မၤအီၤလၢအပျိးလီၤနီၤဘၣ်နီၤ မကွ့ကီၢ်ဒိၣ်လၢစလ့ကီၢ်ဆၣ်ပူၤ 11 ဂၤနီၤ, တနီသရံၣ်ကီၢ်ဒိၣ်လၢဒဝဲၢ်ကီၢ်ဆၣ်ပူၤန့ၣ်လွံၢ်ဂၤ, မါတလ့ကီၢ်ဒိၣ်လၢမ့ၠ့ဆၣ်ကီၢ်ဆၣ်ပူၤန့ၣ်သၢဂၤနီၤ, ဒီးတၢ်တတီၤန့ၣ် ဝဲဒၣ် PDF ဖိပှၤနုာ်လၢသးမူထံကဝီၤတဂၤနီၤ, ဒီးလၢစကဲကီၢ်ဒိၣ်လၢဆီအူကီၢ်ဆၣ်ပူၤန့ၣ်ခံဂၤ, အ့ယၤဝတံၤကီၢ်ဒိၣ်လၢသးဘီကီၢ်ဆၣ်ပူၤန့ၣ်တဂၤ, စကဲကီၢ်ဒိၣ်လၢစကဲကီၢ်ဆၣ်ပူၤန့ၣ် အိၣ်ဝဲလၢ PDF ဖိတပၤန့ၣ်တဂၤနီၤ, ခဲလၢာ်မဟါတနံၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံစရီခဲလၢာ်န့ၣ် အိၣ်ဝဲဒၣ် 161 ဂၤနီၤ, ပာ်လီၤတၢ်စုကဝဲၤ ပာ်လီၤ အဟ့ၣ်လီၤသးတအိၣ်နီတဂၤဘၣ်နီၤ, မ့ၢ်ဝဲဒၣ်အသံလဲၤလဲၤ 161 ဂၤ, ဘျီလၢဝဲဒၣ် PDF ဖိတပၤန့ၣ် လၢထီၣ်သးထံကဝီၤလၢအိၣ်ဝဲခံဂၤန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ် ယအိၣ်ဆူၣ်လၢကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.